สวัสดีค่ะ ဒီပုၢ်ဒီဝဲၢ်ကိးသ့ၣ်နီၤ, ယကစံးပၠးဝံၤဒီးသုထါနီၣ်ယဲၢ်ဖျၢၣ်လီၤနီၤ. မနုၤမ့ၢ်မုၢ်ဒုးစးသးထီၣ်န့ၢ်ပှၤကဲးအံၤနီၤ. နဒံးနဒံးတိၢ်ပှၤခံလၢ တချုးဒီပှၤဒီလၢညါနီၤ. ယထံၣ်နီၣ်ဝဲမုၣ်ကနီၤဂၤဆူသး, ယကလဲၤဒီအီၤဒီး ကလီၤ တခီခံခီဒံးဒီး ယက့ၤအိၣ်ဒၣ်န့ၣ်, ယတချုးဒီဒံး ပှၤလဲၤဒီဒီးလၢအံၤဖဲညါဘၣ်. နစံးနၤထါဖျၢၣ်နကဲလီၤ. ခံလၢခံဖျၢၣ်ဖျၢၣ်နီၤ တၢ်ဝီညါဒံးနီၤ. နဒံးဖီကွီၤမိၢ်ဘၢ နထီၣ်ကၢဖျါလၢဟၢနီၤ. ပှၤမုၣ်ပှၢ်တဂၤဒီး ဝၤအိၣ်လံဒီး ဝဲလဲၤမၤဒီးဝဲတဂၤဒီး ဘၣ်ဝဲပာ်တ့ၢ်ဝဲလၢအတၢ်လီၢ်လံၤဂၤန့ၣ် ဘၣ်နလဲၤစံးနၤထါတဖျၢၣ်နကဲလီၤ. ယီၤအံၤသၢဖျၢၣ်တဖျၢၣ်နီၤ. ကစးဒ်သုသၢဖျၢၣ်တဖျၢၣ်လီၤအံၤ. ထံလဲၤလၢညါ, ထံလဲၤလၢညါလဲၤမ့ၢ်သ့, ညါလဲၤလၢခံတနီၤလံ. တၢ် မ့မ့ၢ်ဒၣ်မံၤမံၤဒီး ပိာ်မုၣ်ဂၤဒီး အလဲၤဖဲန့ၣ်သ့ဒ်ပလဲၤသ့ယၤဒီးနီၤ, မ့ၢ်ဒၣ်မံၤမံၤအကဲခီညီယၤန့ၣ်လီၤဒီး လွံၢ်ဖျၢၣ်တဖျၢၣ်နီၤ, လွံၢ်ဖျၢၣ်တဖျၢၣ်နီၤ, တဲဒၣ်နီၢ်ကယီၢ်လီၤချၢၣ်ဒိၣ်ဒ့ တဲမဲာ်ညါဝါခိးတၢ်နါက့နီၤ, မ့မ့ၢ်လၢ ယကစ့န့ၢ်ပၠးသုတၢ်ခီနီၤ, တဲဒၣ်မ့မ့ၢ်လၢအကၠီဂၤဒီး မုၣ်ကနီၤဖိသၣ်ခွါလီၤဒိၣ်ထီၣ်ဒီး တဲမၢတၢ်အိၣ်ခိးလိာ်သးယၤဒီး အကၠီဒီးလဲၤထီၣ်မ့ၢ်လၢလဲၤထီၣ်လၢဘီကီးန့ၣ်နီၤ, လဲၤထီၣ်ဒီးအဒ့ဂၤဒီးအိၣ်ခိးတၢ်လၢဟံၣ်န့ၣ် တလါလါခံလါလါ, တခါဘၣ်လံဒီးတၢ်ဟးက့ၤ ဟးက့ၤဘီဒီးအဒ့ခိးတၢ်ဒီးယံာ်ဘီပျိၢ်တကိးကဲဝဲန့ၣ်, ခီဝဲတၢ်နါက့န့ၣ်, တၢ်တဃုဝဲက့ဘၣ် အိၣ်ခိးဝဲဒံးတၢ်ဂၤန့ၣ်နီၤ, ဝဲန့ၣ် ပှၤကိးဝဲလၢခိးတၢ်နါက့န့ၣ် နလဲၤစံးတၢ်ထါတၢ်ဖျၢၣ်န့ၣ်ကဲ နထးခိၣ်ကျ့ဘူးကျ့ဘူး နသးလၢညါကွဲပူၤနီၤ, ကွဲပူၤန့ၣ် အဝဲတဲ လဲၤအိၣ်ကိးမုၣ်ကနီၤမိၢ်အီၤဒီး ဖဲနမဲာ်ညါဒီးတဲဒၣ်နၤဘုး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 , နက့ၤလီၢ်ခံဘီတဲဟုၣ်, တအဲၣ်နၤ တအဲၣ်ဝဲဘၣ် ယၤယၤန့ၣ်ယၤန့ၣ်ယၤန့ၣ်တဲဝဲ အိၣ်အုၣ်တဘၣ်မးတအိၣ်ဘၣ်ဝဲတဲဝဲ, တဲဝဲသ့ဂ့ၤမးမုၣ်ကနီၤမိၢ်န့ၣ် မၤဘူးဒံး